เทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ร่วมภาคภูมิใจในความเป็นไทย โดยกรมประชาสัมพันธ์ เนี่ยปี้ ป้าจันข้างบ้านนะ อยู่ดีๆ เข้าโฮงยา ฮ้อง 1669 ไปปู๊นละ โอ้ เปิ้นเป๋นอะหยังนักก่อ เห็นหลานเปิ้นบอกว่า ป้าแกเป๋นความดันโลหิต น้ำตาลตก วันนั้นยังหันไปบกหญ้าอยู่เลย ก็นะว่า ป้าจันเป๋นอะหยังบ่ชอบไปหาหมอ นั้นนะปี้ อย่างน้องนะบ่เกยไปตรวจเช็คสุขภาพเลย เริ่มกั๋วแล้วว่าจะเป๋นโรคอะหยังก่อ ใจ๋เย็นๆ ปี้ว่าตางตี้ดีเฮาต้องไปตรวจสุขภาพ เปิ้นมีโปรแกรมนัดตรวจกู้ปี๋ ไปตรวจ จะได้ฮู้ว่าเฮามีความเสี่ยงเป๋นโรคอะหยังพ่อง ฮู้ก่อนจะได้เตรียมตั๋วก่อน ฮักษาก่อน บ่ต้องมานั่งกังวล อันเดียวเฮานัดกั๋นไปตรวจสุขภาพตี้โฮงยา ครบปี๋พอดีแล้วเนี่ย เจ้าปี้ ป่ะป่ะ วันพูกเฮานัดกั๋นไปเลยเนาะ จะไปลืมเน่อ ตรวจสุขภาพประจำปี สิ่งดีที่ควรทำ รู้ก่อน เตรียมตัวก่อน เพื่อเข้าสู่ช่วงสูงวัยอย่างมีคุณภาพ အိၣ်မုာ်ဆိးပၢၤပုၢ်ဖိဝဲၢ်ဖိ မုၢ်ဂၤဖါတံၢ်ကိးနီၢ်ဂၤဒဲးန့ၣ်လီၤ. တၢ်တနံၤညါအံၤန့ၣ် ယကဟဲတဲက့ၤန့ၢ်တၢ်ဂ့ၢ်တၢ်ကျိၤ န့ၢ်ဝဲလၢတၢ်ဂ့ၢ်တၢ်ကျိၤ တၢ်ဃ့ဆီတလဲ တၢ်ဆါဟံၣ်လၢစူအီၣ်ထီဘိ, လံာ်လၢပဘၣ်စူအီၣ်ဆဲးလီၤမံၤ ပှၤလၢအစိကမီၤအိၣ်လၢအစူအီၣ် สิทธิบัตรทอง หรือ สิทธิ 30 บาท န့ၣ် မ့ၢ်လိၣ်ဘၣ်ဆီတလဲ စူအီၣ်တၢ်ဆါဟံၣ်လၢအစီ ဆီတလဲစ့, တနံၣ်န့ၣ် တအါနီၣ်ဂံၢ်လွံၢ်လါဘၣ်. ဃ့ဆီတလဲလၢကစူအီၣ်တၢ်ဆါဟံၣ်စီန့ၣ် တၢတမံၤ လဲၤတဲဘၣ်တၢ်ဆါဟံၣ် လဲၤလၢကစၢ်ဒၣ်ဝဲ, ခံတမံၤ ผ่านแอปพลิเคชันออนไลน์ สปสช. ไลน์ สปสช. หรือโทรศัพท์ 100 သဝး. ပှၤလၢလိၣ်ဘၣ်ဃ့ဆီတလဲတၢ်ဆါဟံၣ်န့ၣ် စူအီၣ်ထံခိၣ်ဂီၤတဘ့ၣ်လီၤ. ဖိသၣ်ဃိလၢခိၣ်ဂီၤတအိၣ်ဒံးဘၣ်န့ၣ် စူအီၣ်လၢတၢ်အိၣ်ဖျဲၣ်အလံာ် စကြဲးဒၢ အမိၢ်အပၢ်အလံာ်ခိၣ်ဂီၤ, လံာ်ခိၣ်ဆၢစ့က့ၤ. ပှၤလၢလိၣ်ဘၣ်စူအီၣ်တၢ်ဆါဟံၣ်လၢတလိၤဒီး လံာ်ခိၣ်ဂီၤအလီၢ်အိၣ်လီၤဆိဘၣ်န့ၣ် မၤတၢ်လီၤတံၢ်စ့ဒၣ်ဝဲ စူအီၣ်လၢလံာ်အုၣ်သးလၢပကစၢ်အဒၢး, ဒၢးလၢပလဲၤအိၣ်အတၢ်, လံာ်လၢအလီၤတံၢ်လီၤဆဲး, လံာ်လၢပလီထံပှ့ၤ ပလီမအူပှ့ၤန့ၣ်လီၤ. ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်ဆၣ်စူအီၣ်မၢအီၣ်လၢဝံထံယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘီဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ်, ကၠီၣ်တဲၣ်ကွၢ်ကီးဝဲဒၣ်လၢ สนใจโฆษณา နအီၣ်ကၢ်စံကွၢ် สวท เชียงใหม่ เบอร์โทรศัพท์ 053-276-068 မ့တမ့ၢ်ဘၣ် 092-246-8579 စ့ထီဘိလီၤ. ဖဲအံၤ ဝံထံယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်စူၢ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ်. အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်စူးမုာ်သးမုာ်စ့ၢ်ကီးနီၤ. ဒီးအိၣ်မုာ်ဆိပဒီပုၢ်ဝဲၢ်မုၢ်ဂၢ်ဖါတံၢ်ဖုဖံ ပှၤဒိကနၣ်တၢ်ဖိ ပပှၤကလုာ်ပှၤကညီကိးဂၤနီၤ, လၢကနၣ်ဝံထယုကလုၢ်လီၢ် ကီၢ်ကၠီၣ်တဲၣ် ဝ့ၢ်ကံၢ်မဲ สวท เชียงใหม่ တတီၤညါအံၤနီၤ, ယၤကၠီစပံး စမၢ เฉลิมสิริวงศ์ชัย ဟဲက့ၤတိၢ်ကီၢ်ဘုၣ်ဖိဝဲၢ်ဖိဒ်လီၤလီၤလီၤ ကိးမုၢ်ဆ့ၣ်ဂီၤဟါနီၤ, မုၢ်ဂီၤခီပၤဒီး 9 နၣ်ရံၣ် လဲၤတုၤလၢအနၣ်ရံၣ် 10, မုၢ်ဟါလီၤပၤဒီး 6 နၣ်ရံၣ် တုၤလၢ 7 နၣ်ရံၣ် ကိးမုၢ်နံၤလီၤ. ဒီးပုၢ်ဖိဝဲၢ်ဖိ ကနၣ်ဝံထယု စဲးတဘျုးလၢကျိနီၤ, ဒ်သိးလၢ AM 1476 ကံလိဟၢၣ်, ဒ်သိးလၢမုၢ်ဂၤဖါတံၢ်ဖုဖ့ပှၤလၢခံလၢပျၢၤ ညီနုၢ်လၢကနၣ်ဝဲဒၣ် လဲၤလၢဆံး လဲၤလၢဃၢ လဲၤလၢဆံးခိၣ်နၢ်ပူၤဘၣ်ဂၤဂၤ လဲၤဆီၣ်ဝံထယုဒီးကနၣ်ဝဲဒၣ်စ့ထီဘိလီၤ. ဒီးမ့မ့ၢ်လၢပှၤဒိၣ်ထီၣ်စီလၢခံဒီး ဒ်သိးလၢဖိဒံဖိသၣ် ဒိၣ်ထီၣ်စီကနၣ်စ့တဘျုးလၢကျိနီၤ, ကနၣ်ဒ်သိးလၢ Facebook အပူၤစ့က့ၤ လဲၤကဲလီၤသးဂိၢ်မီၤစ့ၢ်ကီးဒီးယၤနီၤ, ယမၤယမံၤ Facebook န့ၣ် ယမၤယမံၤလၢယမံနီၢ်ကီၢ်န့ၣ်လီၤ, စမၢ เฉลิมสิริวงศ์ชัย နီၤ, မ့တမ့ၢ်ဘၣ် လဲၤဃုကနၣ်လၢ page 1476 กิโลเฮิรตซ์ န့ၣ် စ့က့ၤ ဒီး အိၣ်ဒံးတခါဒ်လၢ website ဒ်သိးလၢ สวท เชียงใหม่ နလဲၤဃုကွၢ်လၢ Google အပူၤန့ၣ်အိၣ်လီၤ. နမ့ၢ်ကွၢ်လၢ computer ပူၤအသးဒီး နကန့ၢ်ထံၣ်ဒီးပက့ၤပဂီၤပၢၢ်ထီၣ်ဝဲဒၣ်စံစိဒိ, နမ့ၢ်ကွၢ်လၢ โทรศัพท์มือถือ โทรศัพท์มือถือ လၢအစီ ယီၤခဲန့ၣ်နီၤ, ဒ်သိးလၢ အပှ့ၤကဲဒိၣ်စါတကဲန့ၣ်ဒီး ကွၢ်စ့ဒီးတကးခီလၢ computer ဒီးက့ၤ တကးခီလၢ notebook ဒီးက့ၤနီၤ, အံၤခါဒီးပတဲဃုာ် ဒီပုၢ်ဝဲၢ်လၢ ဘၣ်ဆူးဘၣ်ဆါကကနၣ်ပကလုၢ်နီၤ, ဒီးလဲၤကနၣ်လီၤစၢၤ တၢ်ဆူးမုၢ်ဆါမုာ် တၢ်ဆါဝံၣ်ဆါဆၢလီၤစၢၤနီၤ, စံးလိပကလဲၤတၢ်ကစီၣ်အသး တၢ်ကူၣ်ဘၣ်ကူၣ်စ့ တၢ်လၢအကဲဘျုးကဲဖှိၣ်လၢနဂီၢ်နီၤ, ကနၣ်ဒီးတၢ်ဆါဝံၣ်လီၤစၢၤ.တ ဒီးတၢ်ဆီၣ်ဝံၣ်ဆီၣ်ဆၢ တၢ်ဆူးမုၢ်ဆါမုၢ်အတၢ်ကတၢၢ်ဝဲဒၣ်လံနီၤ, ဒီးက့ၤကိးခံက့ၤဒီးလၢ တၢ်ကူၣ်ဘၣ်ကူၣ်သ့လၢ ပတဲပသးကတဲဂုာ်ဒီပုၢ်ဝဲၢ် တၢ်ဆၢကတီၢ်လၢတၢ်ဂၢၢ်ခါ အတၢ်ဆၢကတီၢ်ဟဲတုၤ လီၤဆီဒၣ်ဝဲလၢ နံၣ်ဆၢကလၢာ်န့ၣ် ဒ်သိးလၢ เดือนธันวาคม ဆၢကလၢာ်န့ၣ် ပှၤကူပှၤကညီန့ၣ် အတိကိးတၢ်ဆူးတၢ်ဆါလၢရးကတၢၢ်န့ၣ် တဲဝဲဒၣ်ဘၣ်ဃးဃုာ်တၢ်ဘၣ်တမုာ်ဖးဒိၣ်နီၤ, အံၤခါတမ့ၢ်လၢ COVID ဘၣ်နီၤ, ဘၣ်ဆၣ်ကဲတၢ်ဘၣ်တမုာ်လၢဒ်သိး အပူၤဃံးဒီးပဟဲတဲဂုာ်ဒီပုၢ်ဝဲၢ်ထီဘိထီဘိက့ၤ, ဒီးပှၤဘၣ်တမုာ်န့ၣ်ရးဒိၣ်မးလီၤ. ပကဘၣ်ပလီၢ်ပဒီသးဒ်လဲၣ်ကၢ်လီၤ, ဒ်သိးလၢကစံးသရၣ် အတၢ်တဲစုနဲၣ်ကျဲန့ၣ် အတဲဂုာ်ပှၤက့ၤ, ဘၣ်ဆၣ်ဒီးအတဲဝဲဒၣ်လၢဒ် မ့ၢ်ဝဲဒၣ်လၢ ကီၢ်ကၠီၣ်တဲၣ်န့ၣ် ဒ်သိးလၢတၢ်ဂၢၢ်ခါန့ၣ် အဘၣ်လၢလါတဲဝဲဒၣ်လၢ เดือนธันวาคม พฤศจิกา လၢမဟါလါလံနီၤ, พฤศจิกา ธันวา มกรา တဲဝဲဒၣ်လၢတုၤလၢမံၤနၤန့ၣ် တၢ်ဂၢၢ်ဒံးနီၤ, ဒီး လီၤဆီဒၣ်ဝဲလၢတၢ်ကၠိခါလၢာ်တၢ်ဒီး တၢ်ကလံၤစိးဂီၤဆီတလဲအသးလၢတၢ်ဂၢၢ်ခါဟဲတုၤဘျီန့ၣ် ပဘၣ်ကမုာ်ထီၣ်ပှီၤပှီၤကန့ၣ်န့ၣ် ဖိဒံဖိသၣ်တၢ်ဒီးဘၣ်တမုာ်ပှီၤ ပှၤညိအ့ၣ်ခးဖှၣ်လီၤ ဘၣ်ကၢ်လီၤသးကဲနတၢ်ကန့ၣ် အနီၢ်ကီၢ်န့ၣ် ကစံးသရၣ်တဲဝဲဒၣ်လၢ အလိၣ်ဒိၣ်ကတၢၢ်တခါဃီလၢပှၤဆှၢ vaccine တခါန့ၣ် vaccine ไข้หวัดใหญ่ တခါန့ၣ် ပလီၢ်ပဒီ စ့ဃာ်ဃ့ညါ တၢ်တခါန့ၣ်ဒီး ဖိဒံဖိသၣ်န့ၣ် ဒိၣ်ထီၣ်စီ ဒ်သိးလၢခုၣ်ထီၣ်အိၣ်ဖျဲၣ်စီနတၢ် အါတက့ၢ်လၢန့ၢ်ဆှီကိးဂၤ vaccine ไข้หวัดใหญ่ န့ၣ်နီၤ အါတက့ၢ်လၢန့ၢ်ဆှီကိးဂၤလီၤ. ဒီးမ့ၢ်က ပှၤဘၣ်ဒံး တၢ်ဆါတၢ်ဘၣ်တမုာ်တၢ်န့ၣ်အိၣ်ဒံးက့ၤ မ့မ့ၢ်လၢ ပကဘၣ်ပလီၢ်ပဒီသးဒီးအိၣ်လၢ ဒ်သိးကွၢ်ထွဲလီၤ ပတၢ်လီၢ်အိၣ်လီၤဆိနတၢ် ကွၢ်ထွဲဂ့ၤတကဲးနီၤ လီၤမံလီၤဂဲၤ ဆ့ဘူးဆ့ကၤနတၢ်ဒီး တၢ်ဂၢၢ်ခါတၢ်ဆၢကတီၢ်ဟဲတုၤန့ၣ် တဘၣ်ပျဲမၢလၢပလိချံၣ်စီၤချံၣ်တလၢၤဘၣ်. ဖိဒံဖိသၣ်ကဘၣ်ဟ့ၣ်မၢလၢ အစီဆ့ကၤတၢ်ဂၢၢ်ထီဘိထီဘိကန့ၣ် ဒီးမ့မ့ၢ်လၢပှၤဖုလံာ်စးပှၢ်အန့ၣ်အမူန့ၣ် တကးဃီ ဟ့ၣ်မၢလၢပလိပစီၤအိၣ်ဝဲဒၣ်လၢတၢ်ကလၢထီဘိထီဘိနီၤ, ဒ်သိးလၢအီထံကိၢ်ထံချီနတၢ်န့ၣ် ဘၣ်ဃးက့ၤ အတဲဝဲဒၣ် ကိးဝဲဒၣ်လၢ น้ำอุ่น ดื่มน้ำอุ่น ကၠီၣ်တဲၣ်အကွီၢ်တဲဝဲဒၣ်ဒ်န့ၣ် အခီပညီလၢ အီထံချီကလၢနတၢ်ကန့ၣ်နီၤ, ဖုလံာ်စးပှၢ်ဒီးအါတက့ၢ်လၢတၢ်ဂၢၢ်ခါဒီး ကဆ့ၣ်နီၤတဒိၣ်တိကၠိလီၤသးဂီၤခီအတၢ် မုၢ်ဟါလီၤအတၢ်ဒီး ကအီထံကိၢ်ထံချီစ့ၢ်ကီးအတၢ် အန့ၣ်န့ၣ် အနီၢ်ကီၢ်န့ၣ် အဘျုးအိၣ် ဘျုးအိၣ်က့ၤ ဒ်သိးလၢ အကကြီဃာ်လၢတၢ်ဘၣ်တမုာ်အတၢ်စ့က့ၤ အတဲဝဲဒၣ်ဒ်န့ၣ် အံၤခါဒီးလၢ ပကွၢ်လၢ တၢ်ကစီၣ်မ့ၢ်ဝဲဒၣ်လၢ ကိးဝဲဒၣ်လၢ บทความรู้สุขภาพ လၢกระทรวงสาธารณสุข အတၢ် คณะเภสัชศาสตร์ มหาวิทยาลัยมหิดล ဆှၢဃီန့ၣ်ပှၤဒီး ပဟဲတဲဂုာ်ဒီပုၢ်ဝဲၢ် ဒီးဟီၣ်ခိၣ်န့ၣ်ဘျီန့ၣ် ပှၤလၢမ့ၢ်တိကိးလၢပတဲထီၣ်ကွၢ် ပကၢ်ဃၢမ့ၢ်ဘၣ်တမုာ်အတၢ်န့ၣ် သုတမၢလၢလဲၤအိၣ်ဘူးဒီးပကၢ်ဃၢဘၣ်, ဖိဒံဖိသၣ်န့ၣ်ကဲတၢ်လၢလိၣ်ဒိၣ်က့ၤ, မ့ၢ်ဘၣ်တမုာ်အတၢ်န့ၣ် ကဘၣ်မၢလီၤစၢၤ အိၣ်ကတီၢ်တၢ်မၤလိလီၤစၢၤ, အိၣ်လၢဒၢအိၣ်လၢလီၢ်လီၤစၢၤ, တဘၣ်မၢဒ်လၢလဲၤလၢကၠိပူၤဘၣ် မ့ၢ်ဝဲဒၣ်လၢ အမ့ၢ်လဲၤဒီး အဒ်သိးလၢကဘၣ်ကၢ်လီၤသးန့ၣ် ဘၣ်ကၢ်အဂီၢ်မီၢ်အတၢ်မၤလဲၤမၤက့ၤဧၢ, ဒီးဘၣ်ကၢ်စကုဝဲဒၣ်ကိးဂၤနတၢ်ကန့ၣ် ဒီးတၢ်ဂၤလၢတိကိးတၢ်ဘၣ်တမုာ်အတၢ်ဒီး အိၣ်လၢကၠိလၢဒၢ တဟ့ၣ်မၢလၢလဲၤဒ်လၢ ဂီၢ်မီၢ်စ့ၢ်ကီးအကျါဘၣ်, ဒီးမ့မ့ၢ်လၢယဖိမုၣ်န့ၣ် လီၤနံၤလီၤ မ့မ့ၢ်လၢယဖိမုၣ်န့ၣ် အမ့ၢ်ဘၣ်တမုာ်နီၤ အဂီၢ်မီၢ်မ့ၢ်ဟဲ ဟဲတဂ့ၤ တဲဒၣ် ဟဲတဂ့ၤ ဟဲတဂ့ၤ ကဘၣ်တမုာ် ဟဲအိၣ်ဘူးယၤတဂ့ၤ တဲဝဲဒၣ်ဒ်န့ၣ် အလီၢ်ဘၣ်တဘျီဘျီန့ၣ် အတိၢ်န့ၢ်ဝဲနီၤ ဖိသၣ်ဖိယၤ နတဲလၢ နမ့ၢ်ဘၣ်တမုာ်န့ၣ် တဘၣ်လဲၤအိၣ်ဘူးဘၣ်ကၢ်ဃၢဘၣ်အီၤ ခဲခီ နတၢ်ဘၣ်တမုာ်ခါန့ၣ် ကဘၣ်ကၢ်ဘၣ်ဘၣ်ကၢ်ဃၢ နတၢ်ကန့ၣ် အလီၢ် မုၢ်တနံၤအဝဲမ့ၢ်ထံၣ်ဒီးလၢဘၣ်ကၢ်ဃၢဘၣ်တမုာ်န့ၣ် အတၢ်ဟဲပှၤတဲဒီးဝဲကဲအီၤ ဖိသၣ်ဖိန့ၣ်နီၤ ဟဲအိၣ်ဘူးယၤတဂ့ၤ နဘၣ်တမုာ်နီၤ တဲဝဲဒၣ်န့ၣ်န့ၣ် ဖိသၣ်ဖိမး အနီၢ်ကီၢ်န့ၣ် အတၢ်ဘၣ်နီၤ တဲဒၣ်န့ၣ်လိၤ ဒ်သိးလၢဖိသၣ်ဖိက အတိၢ်တၢ်ဒီး ဒ်သိးလၢအလိၤလိၤတီတီကန့ၣ်မး ပှၤလၢပကဲပှၤသးပှၢ်ဒီး ပတဲစုနဲၣ်ကျဲဂၢၢ်လၢဒ် လၢ ပမ့ၢ်ဘၣ်တမုာ်ဒီးတဘၣ်လဲၤအိၣ်ဘူးပှၤကၢ်ဃၢဘၣ် ဘၣ်ဆၣ်လၢ ပှၤကၢ်ဃၢမ့ၢ်ဘၣ်တမုာ် ပတတဲလၢဟဲအိၣ်ဘူးပှၤတဂ့ၤနီတခီက့ၤဘၣ် အလီၢ်ဖိသၣ်ဖိက အတိၢ်န့ၢ်မး သ့ၣ်ညါဝဲတဲလိၤလိၤကန့ၣ် မ့ၢ်ကဒီး ပှၤလၢမ့ၢ်သ့ၣ်ညါ ဘၣ်ဃးဃုာ်လၢတၢ်ဂ့ၢ်တၢ်ဂ့ၢ် ဒ်သိးလၢတၢ်ဘၣ်တမုာ်ပှၤကြီဃာ်ဒ်လဲၣ်လၢကပူၤဖျဲးစ့ၢ်ကီးစၢၤအတၢ်ဒီးကနၢ်ပၢၢ်နီၤ ဖိသၣ်ဖိတဲတၢ်လိၤလိၤ ဘၣ်ဘျီမ့ၢ် အမိၢ်အပၢ်ဟဲ ဟးအိၣ်ပှၤတၢ်ဟဲဆီၣ်အဖိ ဟဲပုၢ်အဖိအတၢ်ဖိဘၣ်တမုာ်ဒီး မ့ၢ်ပဖိမ့ၢ်တဲဝဲဒၣ် ဟဲအိၣ်ဘူးယါတဂ့ၤန့ၣ်ဘၣ်တမုာ်န့ၣ် မ့ၢ်ကစးထီၣ်ပှၤကဲ ဆိကမိၣ်လၢတစးထီၣ်ဘၣ်, ဆိကမိၣ်လၢတစးထီၣ်ဘၣ် တၢ်ဘၣ် အကဲတၢ်လၢ ဒ်သိးဖိသၣ်ဖိတၢ်ကတိၤဒီး လိၤလိၤတီတီ မ့မ့ၢ်လၢပကဲပၢ်သးပှၢ်မူပသ့ၣ်ညါမး ပကဘၣ်အိၣ်ကၠီစုလီၤစါဒ်လဲၣ်တကလဲၣ် ပသ့ၣ်ညါဒီးခီ ဘၣ်ဆၣ်ဖိသၣ်ဖိက အလိၤလိၤမး ယတိကိးဘၣ်တဘျုးလၢ်ဘျီလံ ဒ်သိးလၢယဖိမုၣ်အတၢ်မ့ၢ်ဘၣ်တမုာ်န့ၣ် ပှၤမ့ၢ်ဟဲအိၣ်တဲဝဲဒၣ် ဟဲအိၣ်ဘူးယါတဂ့ၤအီၤ ယဘၣ်တမုာ်အီၤ ခဲကီး တၢ်ကဘၣ်ကၢဘၣ်နၤ တဲဝဲဒၣ်ဒ်န့ၣ်, ဒီးဘၣ်ဘျီဘျီ ပှၤကဃၢဟဲထံၣ်ဝဲဒၣ်လၢပှၤကဃၢဘၣ်တမုာ်တဲဝဲဒၣ်န့ၣ်က့ ဟဲအိၣ်ဘူးယါတဂ့ၤအီၤ နဘၣ်တမုာ်တၢ်ဆါ တၢ်ဘၣ်တမုာ်ကဟဲဘၣ်ကၢလၢယၤအီၤ တဲဝဲဒၣ် ဖိသၣ်ဖိကန့ၣ်မး, ဒီး တဲဒၣ်ဒီးတဲလိၤလိၤလီၤ. အနီၢ်ကီၢ်န့ၣ် အကဲတၢ်လၢအဘၣ်ဂ့ၢ်, ဘၣ်ဂ့ၢ်ဒ်သိးလၢ အကဲဒ်သိးလၢကစံးစရၣ်အတၢ်တဲစုနဲၣ်ကျဲ ဘၣ်ဃးဃုာ်လၢ ပှၤအိၣ်ကၠီစုလီၤစါ အံၤခါန့ၣ် တမ့ၢ်လၢတၢ်ဆူးတၢ်ဆါ COVID 19 ဘၣ် တၢ်ဘၣ်တမုာ်လီၤဒ်သိးလၢ ဘၣ်တမုာ်လၢအပူၤဃံအတၢ် တနံၣ်အိၣ်ထီၣ်ဝဲဒၣ်တဘျီခံဘျီအတၢ်ကန့ၣ်, မ့မ့ၢ်လၢ COVID 19 ခါန့ၣ် ဒ်န့ၣ်က့ တၢ်ဘၣ်တမုာ်လၢ ไข้หวัดใหญ่ တခါနီၤ ဒီး ပလိကကိၢ်အတၢ်န့ၣ်အိၣ်က့ၤ လိကကိၢ်ခိၣ်သၣ်ဆါ တၢ်ညၣ်ဂၢၢ်သးအတၢ်န့ၣ်အိၣ်, အိၣ်ဝဲဒၣ်က့ၤ, ဒီး နမ့ၢ်ဟးထီၣ်ဟးလီၤဒီး နကးဘၢနါဒဲး ကးဘၢထးခိၣ်လၢ หน้ากากอนามัย တၢ်လၢန့ၣ်ဒီး ကဂ့ၤက့ၤ, ဂ့ၤက့ၤနီၤ, ဒ်သိးလၢ ကြီဃာ်တဟ့ၣ်မုာ်လၢဘၣ်ကၢဒီးပှၤကဃၢဘၣ်, တၢ်ကန့ၣ်နီၤ အံၤခါဒီး တၢ်ကူၣ်ဘၣ်ကူၣ်သ့လၢ ဒ်သိး ပဟဲတဲဂုာ်နၤ တၢ်တနံၤညါအံၤ ဆၢမုၢ်လၢ်လၢ မ်ကကဲဘျုးကဲဖှိၣ်လၢနဂီၢ်, လဲၤကနၣ်ဒီးဂ့ၤဒီး တၢ်သူၣ်မုာ်သးမုာ်ဆူမဲာ်ညါပၢ်ဒီးနီၤ. မ့ၢ်အိၣ်တဲကၠီမ့ၢ်လိၤ, မ့ၢ်အိၣ်န့ၣ်တဲကၠီမ့ၢ်ဖျါ, ကၠီဝဲအံၤ ကၠီသးအိၣ်နၤ, ကၠီဖိသၣ်ခွါပှၤလီၤတအိၣ်န့ၣ် ဘၣ်အဆိကမိၣ်လီၤကၠီသး, နီတဂၤန့ၣ် စၢၤကၠီသးအိၣ်န့ၣ်လံ တဘျီညါအံၤန့ၣ် သးမ့ၢ်အိၣ်တၢ်လၢညါကၠီသးခုတပှၢ်အပုၢ်မုၢ်နီၢ်သဒၣ်, သးကံၢ်ဖျၢၣ်မၤပှၤတဂ့ၤ, သးကံၢ်ဖျၢၣ်မၤပှၤတဂ့ၤ လီၤပှၤနာ်က့ၤတဂ့ၤတမီၤတဒ့ တဲဒၣ် စီၤပၤတဂၤ အတၢ်အိၣ်တၢ်လၢတၢ်ပှဲၤက့ၤ အိၣ်လၢကသ့ၣ် အိၣ်လၢကဆီ တၢ်လၢာ်လၢာ်ပှဲၤပှဲၤ တၢ်စီၤပၤယၤတၢ်အိၣ်ကိးမံၤဧါ. အတၢ်စံဒ် န့ၣ်ဂၤဒီး ကစ့ၢ်ကီးဆီအိၣ်လံ, ယဖှံသီၣ်တမုာ်ဘၣ် အဝဲန့ၣ်, အဝဲတဂၤဟူးထီၣ်ဒီး မ့မ့ၢ်ကဆီကတၢ်တအိၣ်ဘၣ် ယစ့ဒုးရၤ, မ့မ့ၢ်လၢယထံၣ်အီၤလၢပှၤလၢအပှဲၤကဆီသ့တဂၤလဲၣ်လၢ ယကမၢလဲၤ မၢကဲယမၤသဒါတၢ် မၢလဲၤပှဲၤကဆီ, မၢလဲၤပှဲၤကဆီ နီၢ်နီၢ်မး အတၢ် ပှၤတဂၤဃီလၢအတဲန့ၣ် တၢ်ပှၤတသ့ၣ်ညါကဆီနီတဘျီဒီး နီၢ်တၢ်မၤတဲညါလၢအမၤသဒါသွဲသွဲ နီၢ်နီၢ်တၢ်ဒုးဝံညါဝဲအစ့န့ၣ်တဝံ, အယံာ်ဖိအံၤ လဲၤပှဲၤကဆီ ပၢ် ယမၤတ့ၢ်လီၤခါတၢ်လဲၣ် မၤထီၣ်ပှၤဝံၤနီၢ်နီၢ်တၢ်ဟ့ၣ်န့ၣ်အစ့တမၢ လဲၤညါဃုတုာ်ခါဟ့ကလ့ လဲၤညါတုၤဘၣ်သံတသံဒီး ဘၣ်ညါပှၤဃုပာ်ညါ လူၤသးလၢဒုးရၤ, ပှၤကၠီၣ်ပျဲၢ်အိၣ်န့ၣ် ဒီး ဖါတံၢ်ဒီး နမၤတၢ်သးတၢ်ကျါမ့ၢ်နတၢ်ဒ်လီၤ, ဟဲဒၣ်လၢ အတၢ်ဂၤန့ၣ်က့ၤ တဲကွၢ်ဒံးကိးဒံးဂၤ အစ့ဒီးကဆီဒံးညါအံၤ, အကဆီဒံးန့ၣ် မၤသးဒ်အံၤနုၤ, အဝဲစ့ မၤသးဒ်အံၤ, ဒီးနဆါတဖျၢၣ်ဒ်လဲၣ် တမၢ, တမၢလၢစ့ဒီးဘၣ် ပတမ့ၢ်တၢ်စှၤစှၤ, ယွၤလၢနဟဲဒၣ်စ့နတမၢ, မ့ၢ်အစ့တၢ်နတဟဲနခဲနခီၣ် နဟဲတခီၣ်ဃီအံၤဒီး ပက ဆါယၤဃီနၤလၢဒိၣ်တဖျၢၣ်ဒီး အမုၢ်ဖးထီၣ်ဒီး နဲၣ်မၢအီၤချ့, ယွၤယၤစ့တၢ်ကဲဝံၣ်ညါ စ့န့ၣ် ဝံၣ်ညါပှၤလူၤစၢ်န့ၣ် ကဲညါ, ကဲညါသကူ သကူ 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 တုၤလၢအမံပှၢ်ဒီး အစ့ဒီး ယစ့နလဲၤပှဲၤကဆီ နနနကဲနဝံၣ်, ပၢ်ဧၢ, တၢ်ပလဲၤဒီး ပစ့ခါတမၢဒီး တဲဒၣ်မၢပပှ့ၤလၢ အဒံး ဒီးက့ၤဟုဖးအီၤ, က့ၤဟုဖးက့ၤအီၤဒီး ဖဲလၢညါဆါပှၤလၢဒိၣ်တဖျၢၣ်, လီၤညါလၢညါလၢ စ့န့ၣ် ပသဲ ဝံၤအီၤဝဲလၢမ့ၢ်ပက့ၤလီၤ ပက့ၤလီၤမ့ၢ်မၤလီၤ ဘၣ်ဟုအီၤ ဟုဆီဒံးန့ၣ်, အတၢ်လၢပှဲၤညါ တၢ်ဘၣ်တၢ်အိၣ်တၢ်စၢၤဝဲဒၣ်မး, လၢပှဲၤညါ ယၤစးကလးနတၢ်န့ၣ်မး တၢ်ခံမုၢ်ဆါခီတၢ်ဟုဝဲကိးမုၢ်နံၤ ဟုဟုဝဲက့ၤ တၢ်ဒီးတၢ် အိၣ်လၢတၢ်ဖံးတၢ်မၤဒီး ပဟုဒီး န့ၢ်ဂၤဟု န့ၢ်ဂၤဟုဒီး တၢ်မၤတကဲအီၤလၢၤကီဘၣ်, ယမ့ၢ်ဟုဒီး လဲၤမၤန့ၢ်ဒၣ်တၢ်, နမ့ၢ်ဟုဒီး ယကလဲၤမၤတၢ်, လၢတဂၤဟုလီၤ, လၢ အဒီဖိမးခံ အဒီဖိမးခံန့ၣ်ဟုဒၣ်ဝဲညါ, ဟုဝဲမး အမံပှၢ်ဂၤတၢ်ကံ မုၢ်ဆါတနံၤညါန့ၣ်ဟုန့ၢ်နၤလၢယကလဲၤမၤတၢ်, မုၢ်ဆါတနံၤလၢအမးကလဲၤလီၤန့ၣ် ယက လဲၤမၤတၢ်လၢနသးပှၢ်ဒီး ဟုကီးန့ၢ်ဒၣ်, လၢအနံၤအနံၤအနီၢ် အမံပှၢ်လဲၤမၤတၢ် မၤမၤတၢ်မၤတၢ်ပှ့ၤအဟၢဒၣ်န့ၣ် အကဲမနၤခီနီၢ်တၢ်ထူ မံဘၣ်အသးဒၣ်န့ၣ် အတၢ်ထူဘၣ်ညီ လူၤသးလၢပလီၢ်ရံလၢသကိးခံကျါဘၣ်ဒီး ဖုသ့ၣ်နီၣ်နီၢ်တၢ်ဟုသကိးဝဲဒၣ်မး ကလၢ ကလၢလၢလၢဘၣ်ညီ အမံပှၢ်ဒ်န့ၣ် ကလၢလၢ အမ့ၢ်တၢ်ဆွးညီနၤက့ ဟုဆူဆူလၢကမျၢၢ်လီၤန့ၣ် လူၤစၢ်ကလဲၤကျါဒါ လူၤစၢ်ကပလီၢ်ရံကျါဒါဒီး ဖီၣ်လီၤလၢဘၣ်လီၤလၢဒ်ဒီးတဲ ဟုဆူကမျၢၢ်လီၤ လၢကတၢၢ်ကတၢၢ်န့ၣ် ကခါပှၤလၢပျၢၤလၢတဲတဲနံၤဒၣ် ပှၤလၢပျၢၤတဲနံၤလီၤ တဲလၢပှၤလၢပျၢၤ လၢအကကဲတၢ်ဒံးတၢ်တိတအိၣ်ဘၣ် တၢ်ဒံးတၢ်တိကနၣ်မုၢ်လၢ်စၢ် ကနၣ်မုၢ်လၢ်စၢ်ဒ်န့ၣ် နတၢ်အိၣ်ဒံး ဖု အိၣ်တဲ အတမုၢ်နီၢ် ယကနၣ်မုၢ်တီၢ်တမုၢ်နီၢ်ခဲဒဲး ဘၣ်ယၤမ့ၢ်ပျဲလီၤ ဘၣ်ပျဲလၢမုၢ်နီၢ်ခဲန့ၣ် မ့မ့ၢ်လၢ ယတၢ်မုၢ်နီၢ် အအိၣ်တခါ တၢ်လီၤ ဆၢကဒိၣ်, ဆၢကဒိၣ်ဒီးလံ, ဆၢကဒိၣ်မ့ၢ် ဆၢကဒိၣ်ဒီးတၢ်တဘျုးလၢကဒိၣ်က့မး, တဲဆၢကဒိၣ်တဂၤ, အတၢ်ကၢၣ်ကၢၣ်မုၢ်ကၢၣ်နီၤလီၤ, တုၤဒၣ်လဲာ်လၢအ့ၣ်ဆါန့ၣ်ကွံာ်လၢအခံတမုၢ်, အပုၢ်ဝဲၢ်လုၢ်အီၤ အပုၢ်ဝဲၢ်ကွၢ်ဆၢခံ, ကွၢ်ဆၢခံန့ၣ် လုၢ်လုၢ်လၢ်လၢ် ဆၢကဒိၣ်, နမၤဝဲတခါဒုး တလုၢ်တကဲလုၢ်တကီလၢ်ဒီး လီၤညါအံၤန့ၣ် ပတကွၢ်လၢ်လၢ်ဘၣ် ဟးသံလီၤန့ၣ်သးဒီးန့ၣ်, ပတကွၢ်လၢ်လၢ်ဘၣ် ကွၢ်တမုာ်လၢၤဘၣ် ဟးသံလီၤန့ၣ်သး, အဝဲအစ့တဘၣ်လီၤမး, ပအိၣ်န့ၣ် ယကံလၢဆကၢၣ်န့ၣ် ယအီၣ်ဘၣ်, နကအီၣ်ဘၣ်လီၤ, ယဘျုးဟဲကီးလီၤလီၤ, အအီၣ်ဘၣ်ဝဲ, အအီၣ်ဘၣ်ဝဲကျဲဒ်လဲၣ်, နခံန့ၣ်ဆါနကွံာ်တမုၢ်လီၤန့ၣ် နအ့ၣ်ဆါဒ်လဲၣ် စီၤပၤတဂၤအိၣ်လၢကျဲအီၤ, စီၤပၤတဂၤအိၣ်လၢကျဲလီၤန့ၣ်, ပာ်ဝဲဒၣ်လီၤန့ၣ် စံၣ်ညါဝဲဒၣ်နၢ်ဟူဒၣ်လံ, အိ စီၤကဒိၣ်ဘၣ်န့ၣ်ဒုး, အပုၢ်အဝဲၢ်ပျဲၤဝဲလံ, တဟဲဘၣ်လၢပသံၣ်, တဟဲလၢယသံၣ်လီၤ, န့ၣ်ဘျီ မၤလဲၤမၤက့ၤဘျီ မ့ၢ်ဆဲးအတ့လီၤခီတၢ်လဲၣ်န့ၣ်, လဲၤလဲၤန့ၣ်တုၤလီၤန့ၣ်, စီၤပၤတဂၤလၢအသးအုးတဂၤန့ၣ်, အသံၣ်, အမ့ၢ်ကွၢ်ဖဲ, ပကမ့ၢ်ဟဲလီၤ, တၢ်ဘၣ်ကၢၣ် ပပုၢ်ဝဲၢ်တသးလီၤဒီးန့ၣ်, ဟဲထံၣ်န့ၢ်နီၢ်ပှၤလီၤန့ၣ်, လဲၤက့ၤတသ့လၢၤဘၣ်, ပဘၣ်လုၢ်အီၤဒီးတကဲလၢၤဘၣ်, ကူၣ်ဝဲတသးကသံၣ် အလီၤဒီးသကးအီၤဒီးဖဲန့ၣ်, ဒီး တသံၣ်လီၤန့ၣ်, ဒီးကးအီၤတသံၣ်န့ၣ် နီၢ်န့ၣ်တၢ်ကံတဲန့ၣ်, ယဖါတံၢ်စီၤပၤယသးလဲၤယလဲၤခီန့ၣ်, လဲၤန့ၣ်လီၤ တဲန့ၣ်လၢဒီးသကးအဒၢးန့ၣ်, ကွၢ်တမုာ် န့ၣ်, တဲန့ၣ်လၢ, နမ့ၢ်လဲၤလၢပှၤသံၣ်န့ၣ်, ပှၤသံၣ်န့ၣ်ဒုး တၢ်အီၣ်တၢ်အီနအီၣ်တကဲဘၣ်, ဘျီလၢတၢ်အီၣ်ညီဝဲဒၣ်သံၣ်ယဝဲ မ့ၢ်လဲၤန့ၣ် ဒီးသကးကအီၣ်ထံၣ်ဃီ, ကဆိဝဲလၢ မ့ၢ်ဒီးသကးအီၣ်ဘျီလီၤ, အတၢ်ဟ့ၣ်လီၤညီဒၣ်အပံၤန့ၣ် ညွံဘၣ်, နလဲၤမုၢ်တုၤတခါန့ၣ် နလဲၤ, ပှၤသံၣ်သံၣ်န့ၣ်လၢ, မံနီၤလၢ, ယဲၢ်တၢ်သိခါအံၤဒီးအီၣ်, အီၣ်န့ၣ် အဝဲပလဲၤပတသံၣ်ညါနီတမံၤ, က့ၤလီၤခီတၢ်, အလဲၤကညီလၢဒီးသကးအခိၣ်ဂၤန့ၣ်န့ၣ်, အဒၢးန့ၣ်, အလီၤမံလီၤဆါန့ၣ်, အလဲၤညါတုၤန့ၣ်မးလၢ, ယတဲလီၤညီမ့ၣ်အူန့ၣ်, မ့ၢ်တပဲအီပံၤ, အီပံၤအီတီၢ်, မးလၢ, လၢဒီးတကးန့ၣ်အပျဲၢ်ဘီၣ်ထံၣ်အီၤညီ, အထံၣ်အီၤဆံး တၢ်လၢခံတၢ်လၢပျၢၤ, တၢ်ဒ်ဒီးပှၤကရၢဟဲအီၣ်မ့ၣ်အူခါဒုး, အအီၣ်မ့ၣ်အူခါဒုး, အအီပံၤ, အတၢ်က့ညါ, နတဲဘၣ်ဂၤခိၣ်ဂၤန့ၣ်ညါ, နတဲဘၣ်ခိၣ်ဂၤန့ၣ်, က့ၤခီချ့တက့ၢ်, ပှၤဟဲဂီၤတဂၤဒုး အီၣ်မ့ၣ်အူအီၣ်ဖးဆါကွၢ်တဘူၣ်လီၤ, အဝဲတၢ်က့ၤမးတၢ် က့ၤကွၢ် ကဲတၢ်တမံအီၤလၢလီၤမံလီၤဆါ, အယိာ်ကဲညီမ့ၣ်အူန့ၣ်, အတၢ်အီၣ်ညီပံၤဃိး, အတၢ်ကံ ကွၢ်ဖဲတၢ်ပျံၤဒီးဝဲန့ၣ်န့ၣ်, တၢ်ဂၤ ဒီးသကးန့ၣ် အတၢ်ပူၤအိၣ်န့ၣ်အိၣ်ဒီးသၢခါ, တခါန့ၣ် စပၢၤ, ခံခါန့ၣ်ကစ့ၢ်, ဒီးသၢခါန့ၣ်စ့ၢ်နီၣ်တီၢ်, အတၢ်ပူၤန့ၣ် အမုၢ်ဖီန့ၣ်ဝဲန့ၣ် ပမၤတစ့ၢ်နီၣ်ပူၤဒီးအီၣ်ပှၤထံၣ်ဃီ မ့ၢ်ဒီးသၢနံၤန့ၣ်အီၣ်ပှၤတဘျီ, သၢနံၤအီၣ်တဘျီ, အမုၢ်ဖီလၢလီၤ ပမၤတစ့ၢ်ဒီး အပျံၤဖိဖိဒီးကၢတၢ် အစ့ၢ်နီၣ်တီၢ်ဝဲဒီးတီသံလၢ် မၤသးန့ၣ် လီၤတၢ်ကွၢ်လၢအက့ၤ အက့ၤန့ၣ်က့ၤမၤလီၤဒ်လီၤ, က့ၤ အတၢ်က့ၤနၢဒၣ်ဒီး တၢ်နကၢၣ်ဒီး နကၢၣ်ဒီး မုၢ်တဂၤခီန့ၣ် ကဟ့ၣ်လၢ် က့ၤလၢ်နစပၢၤခံဖျၢၣ်, အခံဖျၢၣ်န့ၣ် နမ့ၢ်စၢၤဘၣ်တၢ်စူပာ် နကစၢၤဘၣ်, နစၢၤဘၣ်လၢညၣ်ဖိဒီး နစၢၤဘၣ်လၢထီၣ်ညၣ်ဒီး အံဖျၢၣ်န့ၣ် စပၢၤဖိအံဖျၢၣ်န့ၣ် နမ့ၢ်တဲလၢ တမီၢ်စးလၢမ့ၢ်န့ၣ် မ့ၢ်ပှဲၤဒၣ်ဝဲအပူၤ, အဝဲတဲဝဲဒၣ်ပှဲၤအီၤထါ, အမၤလၢကၠီၣ်ဝဲဒၣ်က့ၤ, အက့ၤက့ၤယီၤတုၤလၢတကးဃီလၢ စီၤပၤလၢအကူၣ်တဂၤန့ၣ်ညါ, အဒၣ်ပကဟဲဘၣ်လၢသးစံၣ်မးလၢ တၢ်မုၢ်လၢ်လၢ လဲၤဒီးသကးကအီၣ်ဂီၤ, လဲၤလၢတၢ်တၢ်က့ၤ, ဒီးဆ့ လဲၤလၢန့ၣ် နက့ၤလီၤလံလီၤ, အက့ၤအၢ ဖီစံၣ်စီၤပၤ, ကန့ၢ်ဘၣ်စပၢဖျၢၣ်လံ, ခံဖျၢၣ်လံ, ယမုၢ်သၢထီၣ်လၢမ့ၢ်ဒီးမ့ၢ်အိၣ်, ယမုၢ်သၢထီၣ်လၢတၢ်သူလၢတၢ်သူအိၣ် အဝဲအတၢ်ကွၢ်, ကွၢ်ကွၢ်, အတၢ်တဲဝဲန့ၣ်မးလၢအတၢ်အိၣ်ဒ်န့ၣ်, အဝဲမ့ၢ်တၢ်ဒုးအီၣ်ညါဘၣ်စံးတၢ်, အမဲာ်ဟံးဒီး, ဘၣ်သ့ၣ်သ့ၣ်မး အလဲၤဟံးညါစပၢန့ၣ် လီၢ်ဂာ်တခါန့ၣ်ကဲ, က့ၤဆီလီၤဒၣ်လၢ အတၢ်ပာ်အလီၢ်န့ၣ်, အဟံးထီၣ်ဒီး ဆၢကဒိၣ်တခါန့ၣ်လီၤက့ၤကၠီၣ်ဝဲဒၣ်, ဟံးန့ၢ်ဝဲဒၣ်တၢ် ပျံၤန့ၢ်ဝဲဒၣ်တၢ်ညါန့ၣ်, တၢ်လီၤအဟံးထီၣ်တခါန့ၣ်, စပၢ, စပၢ, အတၢ်ဂ့ၤအိၣ်စၢခါမး, စၢခါ အိၣ်ဒ်သိး အတၢ်ကဲက့ၤလီၤန့ၣ်, အပုၢ်အဝဲၢ်ဒၣ်အိၣ်ဖဲလီၤရၤ, တၢ်စံးနဘၣ်ကလုၢ်နၤတကဲလၢၤဘၣ်ဒီး နဟးက့ၤပၢၢ်ဒီးလံ, လဲၤမးသးလဲၣ်, တစံးမး, တစံးမးလဲၣ်, အစံး ဝဲၢ်နီၢ်ဝဲၢ်ကၠီဧၢ, ယစပၢ အိၣ်ခံဖျၢၣ် ယမုၢ်သၢထီၣ်လၢ တၢ်သူဒီးတၢ်သူအိၣ် ယမုၢ်သၢထီၣ်လၢမ့ၢ်အိၣ်တၢ်ယဲန့ၣ်, အဝဲ ဒ်န့ၣ်ဧါ, အမ့ၢ်သၢထီၣ် သၢထီၣ်တၢ်တအိၣ်နီတမံၤ, သၢထီၣ်တၢ်သူဒီးတအိၣ်, တၢ်တအိၣ်နီတမံၤ, မ့ၢ်တၢ်အိၣ်ဖဲလီၤဘျီလၢရၤမ့ၢ်ဆဲးတၢ်လဲၤလီၤညါ, လဲၤလီၤတုၤစီၤပၤဂၤန့ၣ်, လဲၤတုၤစီၤပၤဂၤန့ၣ်လီၤန့ၣ်, ပှၤဂၤဟဲပၢၢ်ဒီးလံ ပှၤဂၤအံၤတၢ်ဘၣ်တဲအပုၢ်ဝဲၢ်တသးလီလၢၤဘၣ်ဒီး ဟဲမုၢ်ထံၣ်န့ၣ်ဒီးပှၤ အတဲန့ၣ်, ဖဲတံၢ်စီၤပၤသးလဲၤလီၤယလဲၤဖဲလဲၣ်, လဲၤဆူ ပှၤစံၣ်စံၣ်ခါန့ၣ်, နမ့ၢ်လဲၤပှၤစံၣ်စံၣ်ခါန့ၣ်ဒုး အဟ့ၣ်လီၤ ဟ့ၣ်လီၤလၢဝဲအပံၤတရဲၣ်, ဒီးမၤဒီးသိန့ၣ်တကိး, နလဲၤန့ၣ် လဲၤအီ လဲၤအီ, တုၤလၢပှၤဒၢးဘၣ်န့ၣ် နအီဒီးပံၤတသီန့ၣ်, လဲၤလီၤတုၤတခါန့ၣ် လဲၤမံနီၤလီၤလၢဒီးသကးခိၣ်ဂၤန့ၣ်, အဒၢးန့ၣ် အတၢ်စူၤညီပံၤ, တၢ်နၢနတၢ်လဲၤအပျဲၢ်ဘီၣ်ဒၣ်, လၢပှၤဟဲပၢၢ်လံ အီဒီး အီဒီးမ့ၣ်အူလံ, ရၤန့ၣ်ဒီးအလီၢ်ဒီးန့ၣ်, အတၢ်လဲၤစံၣ်ဒီး, တဲဒီးခိၣ်ဂၤန့ၣ်, လဲၤတဲဒီးခိၣ်ဂၤန့ၣ်, နက့ၤကွၢ်ကွၢ် တခါန့ၣ် နဟဲလီၤလံ ဘၣ်ဆၣ်မၤယၤလဲၣ်, အလဲၤလီၤဒၣ်ကဲဖဲတၢ်က့ၤကွၢ်ကွၢ်, တခါတၢ်ဘၣ်, ပစ့ၢ်, ပစပၢလၢညါလၢအိၣ်, ပကစ့ၢ်ဒီးအိၣ်, ဒီးပစ့ၢ်နီၣ်တီၢ်ဒီးအိၣ်, ဒီးတခါမၤသးမၤက့ၤယၤလဲၣ်, ဒီးဘၣ်အိၣ်လီၤလၢမ့ၣ်အူဝဲသးမၤလဲၣ်, တခါသးပျံၤ, န့ၣ်လီၤ. အတၢ်က့ၤအီၤက့ၤ, က့ၤ, န့ၣ်ဘျီ, န့ၣ်တဘျီနီၤ, အတၢ်က့ၤက့ၤ က့ၤလၢနကစ့ၢ်တဒု, က့ၤလၢနကစ့ၢ်တဒုနီၤ, ကစ့ၢ်တခါအံၤန့ၣ် နမ့ၢ်ဒုးအီၤအဘုဘ့ၣ်န့ၣ် အ့ၣ်ဆါလီၤလၢထူ, နမ့ၢ်ဒုးအီၤဟုသးန့ၣ် အ့ၣ်ဆါလီၤလၢစ့, အတၢ်မၤန့ၣ် မၤလီၤဂာ်ကဲ, က့ၤဒီးထူစီၤပၤန့ၣ် စီၤပၤမၤလီၤန့ၣ်လီၤ, အက့ၤဖါတံၢ် က့ၤလဲၤန့ၣ် နက့ၤဒီးလံ, အက့ၤဖါတံၢ် ပဟ့ၣ်လီၤအီၤ ယကစ့ၢ်ဒုးဒုးဂ့ၤတၢ်, ယမ့ၢ်ဒုးအီၤဘုဘ့ၣ်ဒီး အ့ၣ်ဆါလီၤလၢထူ, ယမ့ၢ်ဒုးအီၤဟုသးဒီး အ့ၣ်ဆါလီၤလၢစ့, မ့ၢ်န့ၣ်လီၤနီၤ အတၢ်ဒုးအီလီၤဝဲအသံန့ၣ်, အတၢ်အီညါသံန့ၣ် ဒုးအီညါသံတၢ်, အတၢ်အီတၢ်မဲာ်ဟံးလီၤန့ၣ် အတၢ်လဲၤ ဟံးထီၣ်ညီဝဲဒၣ်အကစ့ၢ်ဒုးန့ၣ် မိၢ်ခူသူၣ်ဒၣ်စဲနီၤ, ဟံးဒီးအကစ့ၢ်တဒုးဟဲကၢလၢအဖံအလီၢ်န့ၣ် လီၤဂာ်ကဲ, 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 နီၤတၢ် မုၢ်ဆ့ၣ်တၢ်နီၤ မဲာ်ဟံးကၢ်လီၤ မိၢ်တၢ်ကစ့ၢ်တၢ်က့န့ၣ်, အက့ၤမးလၢ ပဝဲအိၣ်ဖဲအရၤ လၢ ကၠီကဒိၣ် ပစံးနၤလဲၤမၤသံလီၤန့ၣ်သးလဲၣ်န့ၣ် ဟဲက့ၤကၠီလီၤကစ့ၢ် ကစ့ၢ်ဒီးအီၣ်ဘုဘ့ၣ်, နီၢ်ကၢ်လဲၤနီၢ်အီၣ်မ့ၢ်နတၢ်သးလုၢ်အီၣ်လၢနၤနီၢ်ဂၤလဲၣ်, အဝဲတဲဝဲ အီၣ်ဝဲ, ယကစ့ၢ်အံၤန့ၣ် နဒုးအီၣ် အဘုဘ့ၣ်န့ၣ် အ့ၣ်ဆါလီၤလၢထူ, နဒုးအီၣ်အဟုသးန့ၣ် အ့ၣ်ဆါလီၤလၢစ့, မ့ၢ်ဧါ, အဝဲကမ့ၢ်ညီ, မ့ၢ်လီၤဘၣ်ဒိၣ်အီၤလၢ အဘုဘ့ၣ်တၢ်ပၢအ့ၣ်ဆါလီၤမနုၤ ကဒိးလီၤနတဲာ် ဒိးတဲပၢ်ပၢ်လီၤလၢနီၢ်ဧၢ, မနုၤဒုး အတၢ်သးထီၣ်ဝဲသးနီၢ်က့ နဲကနကမၤနးသး, အံၤလဲၤဒီး လဲၤတုၤနသံ, လဲၤဒီး မ့ၢ်လၢလဲၤဘၣ်ဆံးလၢသး, မ့ၢ်လၢဝဲ အဒိဘၣ်မၢလဲၤဒီး လဲၤဒီး ဘၣ်ဒီးစီၤပၤကန့ၣ်တဂၤလီၤလီၤဒီး လဲၤန့ၣ်တဂၤ ဘျီန့ၣ် ဘျီလဲၤလီၤဘျီန့ၣ် အတၢ်ပျံၤနၤကစ့ၢ်ကီး ကစ့ၢ်နၤကၠိလၢတအဲၣ်လီၤ အ့ၣ်ဆါလီၤလၢထူဒီး အ့ၣ်ဆါလီၤနီၢ်ဒီး အ့ၣ်ဆါလီၤနီၢ်ဒီး လဲၤဒီးလၢစီၤကျိၤဒီး အဟဲလၢညါလၢပံၤန့ၣ်တရၢဘျဲၣ် အလဲၤတုၤမၤန့ၣ်ဒီးအသိခါဒုး အိၣ်ဘၣ်ခံကိးဂၤ လဲၤတုၤလဲၤမံနီၤလၢ ဒီးတကးအခိၣ်န့ၣ် ကၠိဘျီတၢ်တသၢချၢ အဝဲနီၢ်ဒီး အကံတၢ်နၢတၢ်နတၢ်လၢ တခါန့ၣ်မၤဟဲဘၣ်ယဲၢ်လီၤလၢ တၢ်ဒ်လဲၣ် နီၢ်လဲၤကွၢ် အကွၢ်အၢမ့ၢ်ဒီးလံ တၢ်လဲၤစံၣ်ဒီး လဲၤတဲဒီး ဒီးတကးအခိၣ်ဂၤန့ၣ် တဲဒီးတကးအခိၣ်န့ၣ်တၢ် အစံၣ်တခါန့ၣ် ဟဲဒီးလံပသးမၤယၤလဲၣ် ဒီးတကးအခိၣ်ဂၤဒီးကနၣ်ဒီး အိၣ်လၢတၢ်ပူၤ အိၣ်လၢစပၢၤတခါဒီးပဟဲလၢ်လံ အိၣ်လၢကစ့ၣ်တဒုပဟဲလၢ်လံ အိၣ်ပသးမၤလၢအိၣ်တခါ စ့ၣ်နီၣ်တီၢ်ဒီး စ့ၣ်နီၣ်တီၢ်ပျံၤဖိစၢၤလီၤ အစံၣ်က့ၤ က့ၤ ကဟဲလၢနစ့ၣ်နီၣ် နစ့ၣ်နီၣ်တီၢ်ဒီးအံၤဒုး နမၢ ပျံၤဖိတဘိ နမၢမၢစၢၤတၢ်ဒီးစၢၤတၢ်, နမၢမၢ စ့ၣ်နီၣ်တီၢ်ဒီး နမၢတီၢ်ဒီးတီၢ်တၢ်, အစံၣ်အၢဒ်န့ၣ်ဧါ, အန့ၣ် နဘၣ်မၢက့ၤဒီးက့ၤညါ, က့ၤဒီးတုၤဒီးလၢစီၤပၤကနၣ်ဒီး အတၢ်စံၣ် အဂၤဟဲက့ၤပၢၢ်ဒီးအလံၤ တၢ်ဘၣ်ဃးဒီးပသးအုးလၢက ဟဲလၢပ ကိးဝးဒီးပှၤဒီး တလီၢ်လီၢ်လၢဟဲ ကၠီကဒိမး, ကၠီကဒိန့ၣ် ပှၤကွၢ်တမုာ်နီတဂၤဘၣ်, ပှၤကွၢ်တမုာ်နီတဂၤဘၣ်ဒီး ဟဲတလီၢ်လီၢ်မးလဲၣ်, နီၢ်တၢ်က့ၤညီတုၤ, အတၢ်က့ၤ အဒုးအီညီလၢအသံ တၢ်အကကၠီစ့ၣ်နီၣ်တီၢ်ပျီ ပျံၤဖိတဘိ ပျံၤဖိတဘိဒီး အသးကပျံၤန့ၣ် အသးကပျံၤန့ၣ်လၢညါ, နီၢ်နီၢ်ဒုးအီညီဒၣ်သံတၢ်တၢ်မ့ၢ်ဟံးညါ, နီၢ်တလၢက့ၤ အဒုးအီကၠီကဒိးသံနၤ, ဒုးအီကၠီကဒိးသံ အသးကပျံၤန့ၣ်စ့ၣ်နီၣ်တီၢ်န့ၣ် သးကပျံၤန့ၣ်စ့ၣ်နီၣ်တီၢ်, အမ့ၢ် အက့ တၢ် ပပျံၤထူတဘိ, ပချံၣ်ထူအိၣ်တဘိ, ပပာ်လီၤန့ၣ် နအိၣ်လီၤဘီဟီၣ်လာ်ဖဲန့ၣ်, စ့ၣ်နီၣ်တီၢ်လၢပမၢအီၤမုၢ်စ့ၣ်မုၢ်ပျံၤန့ၣ်, ဝဲဒၣ်ဒုးအီညီဒၣ်သံတၢ်တၢ်မ့ၢ်ဟံးဝဲဒၣ် ဆိကမိၣ်သးကလၢပျံၤန့ၣ်, အက့ကလၢာ်ညါကျံၣ်ထူန့ၣ်တဘိန့ၣ်, အကျံၣ် ဧါ, တၢ်စ့ၣ်နီၣ်တီၢ်ဒီး အကဲစ့ၣ်နီၣ်တီၢ် ထူတ ပျံၤခါဒုး ကမ့ၢ်လၢ ပျံၤထါဒီးမ့ၢ်ဒၣ်ထူန့ၣ်, နဒၣ်ဟဲလၢပရိလိာ်န့ၣ် လၢသးကလၢာ်ဝဲ သးကလၢာ်ဃီညါ ကၠီကဒိးတခါန့ၣ်ညါ, လၢကၠီကဒိးတခါတၢ်ပျံၤဘိတၢ်ကၢဃီညါတၢ်န့ၣ်, တၢ်ပျံၤဘိန့ၣ် ပှၤမၢအစၢတၢ်သ့, ပှၤမၢအစၢတၢ်သ့န့ၣ်, စၢ, အတၢ်စၢဝဲဒၣ်, အစၢဝဲလၢတၢ်တီၢ်, တီၢ်ဝဲဒၣ်, အတၢ်ပဒိးဝဲအမဲာ်အသံအရၣ်န့ၣ်အဆီဒီး, အတၢ်စံး အၢ ယကိးတကဲလၢၤဘၣ်, ဒ်န့ၣ်, ကိးကဲထၢၣ်ကီ အနီၢ်ကၢ်န့ၣ်, အဝဲကဲထၢၣ်ကီ ကွၢ်ဝဲ အၢ စ့ၣ်နီၣ်တီၢ်တီၢ်လံ ပျံၤဖိစၢလံ မ့ၢ်ဒီးအဝဲဟဲကၠီၣ်ဒီး အစ့ၣ်နီၣ်တီၢ်ထူတကျိာ်, အဖဲအပျံၤထူတဘိ, မ့ၢ်ဒီးအတၢ်ကဲ အတၢ်ကဲကွၢ် အတၢ်စၢလံ, မ့ၢ်တၢ်ကဲ နတၢ်က ဟဲထံၣ်ကၠီၤပၤလၢ ဒုးအီယသံက ယမဲာ်ဟံးဟံး, ယမဲာ်တသပှ့ၤနါတသပှ့ၤလၢၤဘၣ် တဃၣ်လၢၤသးနါ အတၢ်ဘံအံၤလၢကၠီၤလၢအမဲာ်ညါ, စ့ၣ်နီၣ်တီၢ်တၢ်ဘၣ်တီၢ် တီၢ်တီၢ်ပှၤကိးဝဲတကဲလၢၤဒီး, နီၢ်လၢအတၢ်ပှၤကိးဒၣ် ယကိးတကဲလၢၤဘၣ် ကိးကဲထီၣ်ယကိးတက့ၢ်, အဝဲနီၢ်တၢ်ဂဲၤ အတၢ်ဂဲၤထဲးကီးန့ၣ် အက့ တၢ်ဒိးယသံကပူၤန့ၣ် ဆီ ယမဲာ်တသပှ့ၤလၢၤနီၢ်ကၢ် အဃၣ်လၢၤသးတၢ်မံ အတၢ်တီၢ်တီၢ်နီၢ်လၢ အတၢ်မၤလီၤဝဲန့ၣ် တီၢ်ဆူၣ်ကဲ အဘၣ်ပတီၢ်တီၢ်ဘၣ် ကိးဝဲတကဲလၢၤဂီၢ်ဒီး ကိးကဲဘၣ်က့ ဘၣ်နီၢ် အက့န့ၣ် ကိးကဲထၢၣ်ကီးဒီးမၢကီး တဂၤ ဆ့ၣ်နီၤတီၤထူလၢကျီပျံၤ, ပျံၤထူဘိဟဲလီၤအီၤ, ဟဲလီၤပတံၤအီၤမ့ၢ်လၢခဲလၢာ်န့ၣ်, အတၢ်မုၢ်လၢ်လၢ အတၢ်မၤလၢ်ဝဲဒၣ်ယဲမး, အမုၢ်လၢ်လၢဆ့ၣ်နီၤတီၤ အတီၤစီၤပၤန့ၣ်ကရၢ်ကဲ, အတၢ်တီၤတီၤ ကရၢ်ကဲ, အတၢ်တပျ့ၤတပျ့ၤဝဲမးဒုးအကဲ, မုၢ်တၢ်ဂၤခီဒီး ယဆ့ၣ်နီၤတီၤထူတကျိာ်ဒီး ယပျံၤထူတဘိဒီး ဟံးယၤလၢခီဒီး ပှၤလၢအပျၢ်က့ၤသးန့ၣ်, အတၢ်ဒုးလီၤဝဲဒၣ် ပျၢ်က့ၤသးလီၤခိၣ်မဲ, ပျၢ်က့ၤသးလီၤခိၣ်မဲ, အတၢ်ဟ့ၣ်လီၤ, အတၢ်ဟ့ၣ်လီၤမးတၢ်ဃဲးလီၤ တၢ်က့ၤ အက့ၤလီၤ က့ၤတုၤလၢအပုၢ်ဝဲၢ်ဒဲးလီၤ, အတဲဝဲဒ်န့ၣ် နအိၣ်ထီၣ်ဒ်န့ၣ် တဲဝဲတဲကစ့ၢ်လၢ ကစ့ၢ်တဒုဒီးဟ့ၣ်လၤက့ၤဝဲ စပၢၤကဒီးဟ့ၣ်လၤက့ၤဝဲ, နက့ၤနပုၢ်ဝဲၢ်လၢတၢ်ဘီၣ်တၢ်ညီလၢအတၢ်အဲၣ်အဲၣ်အီၤ, အတၢ်ကွၢ်တမုာ်လီၤကဲ, ကတၢၢ် ကတၢၢ်, ပှၤလၢပျၢၤကၠီကဒိၣ်, ဖါတံၢ်စူခါပၤ, ဖု, ဖု, ဖုစူခါပၤနီၤ. နီၢ်ထါတဘျီ နီၢ်ဖိကၠီဖိအတၢ်နီၤ, ဘၣ်ဃးလၢအသးအိၣ်လီၤသးဘၣ်လၢလၢပှဲၤမုၢ်ကပီၤန့ၣ် မံၤတန့ၢ်ဘၣ်, လဲၤဟးအိၣ်သကိးလီၤသး လဲၤဒွဲၣ်လၢဃိာ်ကွၢ်ခီနီၤ, လၢပှၤဖီမုၢ်ခီဒီးဒွဲၣ်လီၤဒၢဆိ ဒွဲၣ်လီၤစိဘိ, လ့ၣ်ဒၢဘဲ, ဒိကနၣ်ဒီးထါလၢ နီၢ်ဖိကၠီဖိ တိၢ်န့ၢ်က့ၤအီၤဖိဒံဖိသၣ်လၢခံ ဒၢကၠီဒၢကဟံး လီၤမံခိၣ်ဆိထီကဟံး နလီၤမံခိၣ်ဆိထီကဟံး သးပ့ၤနီၣ်နၢ်ဖံးယမံၤလၢယမံၤယဆိ